ဟါလၢအဂ့ၤကိးဂၤဒဲးလီၤ. အဆိသးခုဒီးစံးဘျုးက့ၤကစၢ်ယွၤဒိၣ်မး လၢပာ်မူပှၤဒီးဟ့ၣ်ပှၤတၢ်ဂံၢ်တၢ်ဘါ ဒ်သိးပကရ့လိာ်ပသးဒီး ယွၤအဖိအလံၤကိးဂၤဒဲးလၢကစၢ်ယွၤကလုၢ်ကထါ, ဒီးပစံးဘျုးက့ၤ ပသရၣ်ဒိၣ်ဒီးပှၤလၢအခွဲးယာ်ပှၤ ပှၤမၤသကိးတၢ်ကိးဂၤဒဲး, ဒီးတဒူၣ်အါ ပစံးဘျုးမိၢ်ကိးဂၤဒဲး လၢတဟါညါအံၤ မၤချုးမၤဒါအသး ဒီးပာ်ဖျါထီၣ်အတၢ်အဲၣ်ဘၣ်ဖိလံၤသ့ၣ်တဖၣ် အဃိဒီးအတၢ်ဟဲသကိးလၢတၢ်ဘူၣ်တၢ်ဘါ, ဒီးပစံးဘျုးမိၢ်လၢတၢ်လီၢ်ဖဲအံၤမ့ၢ်ဂ့ၤ, ပှၤဘူၣ်သကိးဘါသကိးတၢ်လၢတၢ်လီၢ်ဖဲအံၤမ့ၢ်ဂ့ၤ, တၢ်လီၢ်ကိးပူၤဒဲးသ့ၣ်တဖၣ် လၢမိၢ်မုၢ်နံၤအံၤ ယွၤအတၢ်ဆိၣ်ဂ့ၤဆိၣ်ဝါ အလၢအပှဲၤကလီၤဘၣ်လၢပဝဲသ့ၣ်မိၢ် ဒီးယွၤပှၤဂီၢ်မုၢ်ကိးဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါဆိလၢဆၢကတီၢ်နၣ်ရံၣ်အံၤန့ၣ်လီၤ. တဟါညါအံၤ တၢ်လၢပကဆိကမိၣ်က့ၤသကိးတခါန့ၣ်လီၤ. မိၢ်ကိးဂၤဒဲးဒ်န့ၣ် မ့ၢ်ဝဲဒၣ် ပှၤပိာ်မုၣ်လီၤမ့ၢ်နီၤ. ဘၣ်ဆၣ်သနာ်က့ဒီး ပှၤပိာ်မုၣ်ကိးဂၤဒဲးဒုး ပနၢ်ပၢၢ်သ့လၢတမ့ၢ်ဝဲဒၣ်မိၢ်ဘၣ်. ပတတဲလၢထီၣ်ပှၢ်လီၢ်ဖးဖိတအိၣ်အဃိဒီးတမ့ၢ်မိၢ်ဘၣ်နီၤ. မိၢ်အသးန့ၣ်အိၣ်ဒၣ်လၢ ပှၤပိာ်မုၣ်တနီၤပူၤလီၤနီၤ. တနီၤပူၤဒ်မုၢ်မဆါတနံၤ ပထံၣ်ဘၣ်ဝဲဒၣ်လၢမိၢ်အသးတအိၣ်ဘၣ်. အဃိဒီး ပှၤလၢအဒုးအိၣ်ထီၣ်ဝဲဒၣ် မိၢ်မုၢ်နံၤအဆိကတၢၢ်တဂၤစ့ၢ်ကီး တမ့ၢ်လၢအဟံၣ်ဃီအိၣ်ဘၣ်, တထီၣ်ပှၢ်လီၢ်ဖးဘၣ်နီၤ, မ့ၢ်ဒၣ်မုၣ်ကနီၤလီၤ. ဘၣ်ဆၣ်သနာ်က့ဒီး မိၢ်အသးအိၣ်လၢအပူၤ ဒီးအသးအိၣ်ဘၣ်မိၢ် အဃိသတးဒီးပထံၣ်ဘၣ်လၢဒုးအိၣ်ထီၣ်ဝဲဒၣ်မိၢ်မုၢ်နံၤ. အဃိဒီးတနံၤညါအံၤ ဘၣ်ဃးဒီးမိၢ်န့ၣ် လံာ်စီဆှံပာ်ဖျါဝဲဒၣ်ဒ်လဲၣ်. ဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ်ဖဲ 1 စီၤပၤ ဆၢဒိၣ် 3 ဆၢဖိ 26 နီၤ. 1 စီၤပၤ ဆၢဒိၣ် 3 ဆၢဖိ 26 န့ၣ် ပာ်ဖျါဝဲဒၣ်မိၢ်အဂ့ၢ်တဲဝဲဒၣ်ဒ်အံၤ, အဂ့ၤဒ်အံၤ အသးအိၣ်အဖိ. အခီပညီပထံၣ်ဘၣ်လံာ်စီဆှံပာ်ဖျါဝဲဒၣ် မိၢ်အခီပညီန့ၣ် အသးအိၣ်ဝဲဒၣ်အဖိ. ဒီးတၢ်လၢအသးအိၣ်အဖိအခီပညီန့ၣ် အခီပညီ အဝဲအသးန့ၣ်တအိၣ်လၢအလိၤဘၣ်. အဝဲအသးန့ၣ် လဲၤအိၣ်ဝဲဒၣ်လၢအဖိအလိၤ. အနံၤမးလံာ်စီဆှံပာ်ဖျါဝဲဒၣ်လၢမိၢ်လီၤ. အဃိဒီးတနံၤညါအံၤ ပဖိအိၣ်ဘၣ်ဆၣ်သနာ်က့ဒီး ပသးမ့ၢ်တအိၣ်လၢပဖိအလိၤန့ၣ် ပစံးလီၤပသးလၢမိၢ်တသ့ဒံးဘၣ်. ဘၣ်ဆၣ်န့ဆၢၣ်ဒီးဟီၣ်ခိၣ်ဒ်ကကိးပှၤလၢမိၢ်ကစီဒီဒၣ်ကယၢၢ် ဘၣ်ဆၣ်ကစၢ်ယွၤကလုၢ်ကထါဒ်တဲဝဲဒၣ်တၢ်လၢမိၢ်အခီပညီန့ၣ် အသးန့ၣ်တအိၣ်လၢအလိၤဘၣ်. အသးန့ၣ်အိၣ်ဝဲဒၣ်လၢအဖိအလိၤ. အဃိဒီးတနံၤညါအံၤပထံၣ်ဘၣ် ယွၤအတၢ်အဲၣ်သ့ၣ်တဖၣ်အံၤ ဟဲခီဖျိသးလၢမိၢ်န့ၣ်လီၤ. ပမ့ၢ်တထံၣ်ဘူးကစၢ်ယွၤအတၢ်အဲၣ်ဘၣ်ဆၣ်သနာ်က့ဒီး တနံၤညါအံၤခီဖျိလၢမိၢ်အတၢ်အဲၣ်အဃိန့ၣ် ဒုးသ့ၣ်ညါက့ၤပှၤကစၢ်ယွၤအတၢ်အဲၣ် တဘျီတဘျီပလဲၤတၢ်က့ၤတၢ်ဒီး ပတံၤပသကိးသ့ၣ်တဖၣ် က့ၤဝဲမုၢ်တ့ၢ်လၢအဟံၣ်ဘီန့ၣ် ပသကိးမုာ်ယဲန့ၣ်နီၤ အဖိတၢ်ဟဲအိၣ်ဟဲသဂၢၢ် အဖိန့ၣ်နကွၢ်အီၤဒ်တလီၤအဲၣ်ဘၣ်. ဘၣ်မနုၤအဃိလဲၣ်န့ၣ် ဘၣ်အၢလၢအနးအ့ၣ် ဘၣ်အၢလၢကပံာ် အကပၢၤထီၣ်ကနိယီၤ အကိာ်အိၣ်ထဲအဃံၣ် နကွၢ်တလီၤအဲၣ်ဘၣ်. ဘၣ်ဆၣ်သနာ်က့ဒီးအမိၢ်န့ၣ်ထံၣ်ဖျိဃီန့ၣ် အိၣ်ဖီၣ်ဃုဝဲလီၤ. ပဲလီၤကွံာ်အထၢၣ်အသဒၢမုၢ်ဒီး ဖီၣ်ဃုဝဲ အိ ယဖိကွၢ်လၢ်ယကျဲ ယဖိကွၢ်လီၤအဲၣ် ယဖိမုၣ်လီၤအဲၣ်နီၤ. အဝဲအံၤန့ၣ်ပာ်ဖျါဝဲဒၣ်တၢ်မနုၤလဲၣ် ပာ်ဖျါဝဲဒၣ်ကစၢ်ယွၤအတၢ်အဲၣ်န့ၣ် ပကွၢ်အီၤတဖျါနာ်က့န့ၣ် ခီဖျိလၢမိၢ်အဲၣ်အဖိအဃိဒီး ပထံၣ်ဖျါကစၢ်ယွၤအတၢ်အဲၣ် ခီဖျိလၢမိၢ်နီၤ. ဘၣ်မနုၤအဃိလဲၣ်န့ၣ် အဖိန့ၣ်ပကွၢ်အီၤမးတလီၤအဲၣ်န့ၣ် တမ့ၢ်အီၤလၢအလီၤအဲၣ်အဃိ ဘၣ်ဆၣ်အဖိအဃိဒီးအဲၣ်ဝဲလီၤ. အဃိတနံၤညါအံၤကစၢ်ယွၤစ့ၢ်ကီး တမ့ၢ်လၢပလီၤအဲၣ်အဃိအဲၣ်ပှၤဘၣ်, အဖိအဃိဒီးတနံၤညါအံၤအဲၣ်ပှၤ. ခီဖျိလၢမိၢ်န့ၣ် အသးအိၣ်လၢအဖိအလိၤန့ၣ် ဟးနာ်က့နီၤ လဲၤနာ်က့လၢအတၢ်တိာ်တလဲၤတသ့ဘၣ်အဃိလဲၤဝဲလီၤ. ဘၣ်ဆၣ်အသးန့ၣ်အိၣ်ဒၣ်လၢအဖိအလိၤအဃိဒီး တနံၤညါအံၤပထံၣ်ဘၣ်ဝဲဒၣ် မိၢ်အတၢ်အဲၣ်န့ၣ် ဒုးနဲၣ်ဖျါဝဲဒၣ်ပှၤလၢ ကစၢ်ယွၤအတၢ်အဲၣ် ဒ်န့ၣ်အသိးလီၤ. တဘျီတဘျီန့ၣ် ပတသ့ၣ်ညါကစၢ်ယွၤအတၢ်တိာ်လၢပဖီခိၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢမိၢ်အတၢ်နဲၣ်ပှၤကျဲသ့ၣ်တဖၣ်အံၤန့ၣ် ပာ်ဖျါဝဲဒၣ်ကစၢ်ယွၤအတၢ်တိာ်လၢပဖီခိၣ် ဖဲပစံးဒံးအခါန့ၣ် ကိးဂၤဒဲးလီၤနီၤ, ပှၤလၢအမိၢ်အိၣ်သ့ၣ်တဖၣ် အမိၢ်ကတဲဘၣ်အီၤ တၢ်ဃဲၤဖိနီၤ, တၢ်တဲဖိသ့ၣ်တဖၣ်နီၤ. တၢ်တဲတနီၤနီၤန့ၣ် အဲၣ်ဒိးတဲဝဲဒၣ်လၢဘၣ်ဃးဒီးတၢ်လီၢ်တၢ်ကျဲ, အခီပညီ ပှၤဖိသၣ်တဂၤန့ၣ် တၢ်လီၢ်တၢ်ကျဲဝဲအံၤန့ၣ် အမိၢ်တဲအီၤလၢလဲၤတဂ့ၤ ဒီးတလဲၤဝဲဘၣ်. အသကိးတဂၤဒ်န့ၣ် တဒိကနၣ်ဘၣ် လဲၤဝဲ လဲၤဝဲအဃိဒီးဘၣ်ကီဘၣ်ခဲ ဒ်န့ၣ်စ့ၢ်မးနီၤ. တနီၤနီၤန့ၣ် တၢ်ဆၢကတီၢ် တၢ်ဆၢကတီၢ်ဝဲအံၤန့ၣ် ပှၤတဲဂၤလၢအသးပှၢ်တဲအီၤလၢလဲၤတဂ့ၤ ဘၣ်ဆၣ်တၢ်ဆၢဝဲန့ၣ်လဲၤ တၢ်ဆၢကတီၢ်စံးတၢ်န့ၣ် ထံဒိၣ်ဆၢကတီၢ် တၢ်စူၤဆၢကတီၢ် ဒ်န့ၣ်စ့ၢ်မးနီၤ. တနီၤ အဃိန့ၣ် မိၢ်အတၢ်တဲဘၣ်ပှၤ တၢ်တဲသ့ၣ်တဖၣ်အံၤ အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးလၢတၢ်တဲအကိးညါပူၤ ပှၤလၢအဒိကနၣ်တၢ်ဒီး အလဲၤထီၣ်လဲၤထီဒၣ်န့ၣ် အဲၣ်ဒိးမၢဝဲဒၣ်ပကဲထီၣ်ပှၤဝဲန့ၣ်မ့ၢ်နီၤ. အဃိဒီးမိၢ်သ့ၣ်တဖၣ်တဲဘၣ်ပှၤတၢ်တဲလီၤဘၣ်နီၤ. နာ်က့ပတနၢ်ပၢၢ်ဘၣ် ပဖိသၣ်အခါန့ၣ် ဘၣ်ဆၣ်တၢ်ဝဲအံၤန့ၣ် လီၣ်ဖျါထီၣ်တၢ်မနုၤန့ၣ် လီၣ်ဖျါထီၣ်ဝဲဒၣ် ကစၢ်ယွၤအတၢ်တိာ်လၢပဖီခိၣ် ဟ့ၣ်လီၤကၣ်ပှၤလံာ်စီဆှံမ့ၢ်နီၤ. ပကဖးလံာ်စီဆှံဒီး ပှၤတနီၤနီၤန့ၣ် ပှၤဒ်တဒ်သိးဘၣ် လၢလံာ်စီဆှံပူၤန့ၣ် ပှၤအိၣ်အါကလုာ်အါမံၤ တၢ်ဆၢကတီၢ် တၢ်တဒ်သိးလီၤအသးအပူၤန့ၣ် အဒ်သိးဒီးပှၤအိၣ်ဝဲဒၣ်လီၤ. ပမ့ၢ်ဖးမး ပကထံၣ်လီၤမ့ၢ်နီၤ. အဃိဒီးတနီၤနီၤဘၣ်ဃးဒီးထံဂ့ၢ်ကီၢ်ဂ့ၢ်, တနီၤနီၤဘၣ်ဃးဒီးစီၤပၤ, တနီၤနီၤဘၣ်ဃးဒီးဖံးအီၣ်မၤအီၣ်တၢ်, တနီၤနီၤဘၣ်ဃးဒီးသူၣ်အီၣ်တၢ်, တနီၤနီၤဘၣ်ဃးဒီးဘၣ်အိၣ်လၢဃိာ်ပူၤ, တနီၤနီၤဘၣ်ဃးဒီးဘၣ်ကွၢ်ထွဲဃိာ်, အိၣ်အမျိုးမျိုးလီၤလံာ်စီဆှံပူၤန့ၣ်နီၤ. အကျါန့ၣ်ပတၢ်တိာ်ပာ်မ့ၢ်နီၤ. အခီပညီမိၢ်အတၢ်တဲဘၣ်ပှၤတၢ်တဲဖိသ့ၣ်တဖၣ်အတၢ်ပညိၣ်န့ၣ် အဲၣ်ဒိးတဲဝဲဒၣ်လၢ မင်းသားမင်းသမီးဝဲန့ၣ်န့ၣ် အဲၣ်ဒိးမၢပကဲထီၣ်, အဲၣ်ဒိးမၢအဖိကဲထီၣ်. အဃိန့ၣ် ခီဖျိလၢမိၢ်အတၢ်ပညိၣ်ဒီးဒုးသ့ၣ်ညါပှၤဝဲအံၤန့ၣ် ပထံၣ်ဖျါဝဲဒၣ် ကစၢ်ယွၤအတၢ်တိာ်လၢပဖီခိၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်လၢမိၢ်အသးအိၣ်လၢပဖီခိၣ်နီၤ. ဒီးအဂၤတမံၤန့ၣ် တဘျီတဘျီန့ၣ် ပတနၢ်ပၢၢ်ကစၢ်ယွၤအဘျုးဘၣ်. တၢ်ပှၤ တၢ်မးပတထံၣ်ဘူးကစၢ်ယွၤန့ၣ် ပှၤဖိသၣ်တထံၣ်ဘူးကစၢ်ယွၤန့ၣ် လဲၤတဲအီၤလၢကစၢ်ယွၤအဘျုးလီၤ. မ့ၢ်ကလၢာ်ဘၣ်ဝဲဒၣ်အမိၢ်အပၢ်အဘျုးမး, ပှၤဖိသၣ်န့ၣ်နၢ်ပၢၢ်ဝဲဒၣ်ကစၢ်ယွၤအဘျုးလီၤ. အဃိဒီးပထံၣ်ဘၣ်မိၢ်အမၤဘျုးဖိန့ၣ် တဘျီတဘျီန့ၣ် ပထံၣ်ဘၣ်လၢတၢ်ကစီၣ်အပူၤန့ၣ် မ့ၣ်အူအီၣ်ဒၣ်ဖိသၣ်အိၣ်တ့ၢ်န့ၣ် ပှၤလဲၤတဘူၣ်ဘၣ်. ဘၣ်ဆၣ်မိၢ်န့ၣ်လဲၤဃ့ၢ်နုာ်ဝဲနီၤ, လဲၤဃ့ၢ်နုာ်ဝဲဒီးဟံးက့ၤအဖိ. တၢ်ဝဲအံၤန့ၣ်ပာ်ဖျါထီၣ်ဝဲဒၣ် ယွၤအဲၣ်ပှၤဟီၣ်ခိၣ်ဖိ တုၤဒၣ်လဲာ်ဟ့ၣ်လီၤကွံာ်အဖိခွါတဂၤဃီ တၢ်သ့ၣ်တဖၣ်အံၤမ့ၢ်နီၤ. အဃိဒီးတၢ်လၢယအဲၣ်ဒိးတဲန့ၣ် မိၢ်ကိးဂၤဒဲးဒ်မ့ၢ်အပိာ်မုၣ် ဘၣ်ဆၣ်ပိာ်မုၣ်ကိးဂၤဒဲးဒ်တမ့ၢ်မိၢ်ဘၣ်. ဘၣ်ဆၣ်မ့မ့ၢ်မိၢ်န့ၣ် အသးန့ၣ်အိၣ်ဒၣ်လၢအဖိအလိၤအဃိဒီး ခီဖျိလၢမိၢ်အဃိန့ၣ် တနံၤညါအံၤ ပကလၢာ်ဘၣ်ကစၢ်ယွၤ. ခီဖျိလၢမိၢ်အဃိဒီးပသ့ၣ်ညါကစၢ်ယွၤအတၢ်တိာ်လၢပဖီခိၣ်, ခီဖျိလၢမိၢ်အဃိဒီးပသ့ၣ်ညါကစၢ်ယွၤအတၢ်အဲၣ်ပှၤ, အဝဲအံၤန့ၣ်မ့ၢ်ဝဲဒၣ် ပမ့ၢ်မၤလိက့ၤကစၢ်ယွၤကလုၢ်ကထါကယီကယီဒီးပနၢ်ပၢၢ်လီၤ. မ့ၢ်ဝဲဒၣ်လၢအသးန့ၣ်အိၣ်ဝဲဒၣ်လၢပဖီခိၣ်အဃိန့ၣ် တနံၤညါအံၤနီၤ ပမ့ၢ်က့ၤကွၢ်ဆိကမိၣ်က့ၤ ဖိသၣ်သ့ၣ်တဖၣ် ပမ့ၢ်က့ၤကွၢ်ဆိကမိၣ်က့ၤ ပတၢ်အိၣ်မူလီၤတံၢ်လီၤဆဲးန့ၣ်နီၤ ပမိၢ်န့ၣ်မၤန့ၢ်ပတၢ်န့ၣ်နီၤ တမၤန့ၢ်ဝဲဒၣ်အဘူးအလဲနီတဘ့ၣ်ဘၣ်. ဘၣ်ဆၣ်သနာ်က့ဒီး မၤဝဲကဲဒီးမၤန့ၢ်ပှၤလီၤ. အဝဲန့ၣ်န့ၣ်လၢတၢ်မနုၤအဃိလဲၣ်, မ့ၢ်ဒၣ်လၢအသးအိၣ်လၢပလိၤအဃိလီၤနီၤ. ဘၣ်တဘၣ်မိၢ်တနီၤန့ၣ် မုၢ်ကနီၤအခါန့ၣ် ကလဲၤနုာ်လီၤတၢ်မၤအဂီၢ်န့ၣ် ကကတိၤတၢ်ဒီး ပှၤလၢအ interview အီၤန့ၣ် နကဟ့ၣ်ယၤလါလဲထဲလဲၣ်, ထဲန့ၣ်ဒ်ကၢ် နကဘၣ်ဟ့ၣ်ယၤထဲအံၤမး ယမၤကဲ, ယတၢ်လၢ်န့ၣ်အိၣ်ဒိၣ်န့ၢ်အံၤဒံး, ဘၣ်တဘၣ်ကကတိၤတၢ်ဒ်န့ၣ်စ့ၢ်မး, ကနုာ်လီၤတၢ်မၤတခါအဂီၢ်န့ၣ် ကကတိၤတၢ်ဒီးကျိၣ်စ့လီၤ. ဘၣ်မနုၤန့ၣ် အဝဲအတၢ်လၢ်အိၣ်ဝဲဒၣ်အါအဃိမ့ၢ်နီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢအဖိအဂီၢ်န့ၣ် တကတိၤဝဲဒၣ်ဒီးကျိၣ်စ့နီတဘ့ၣ်ဘၣ်. တၢ်လၢအမၤဝဲတမုာ်မၤန့ၢ်ဝဲ, တၢ်လၢအမၤဝဲတကဲမၤန့ၢ်ဝဲ. အဝဲအံၤန့ၣ်မ့ၢ်တၢ်မနုၤလဲၣ်, မ့ၢ်လၢဖိန့ၣ်ဂ့ၤဝါဘၣ်စၢၤလၢအဖိအဃိဧါ, ဟံးဂၤ ဖိန့ၣ်တချုးအိၣ်ဖျဲၣ်ဂၤ မၤဘျုးဘၣ်စၢၤမိၢ်အဃိဧါ, တမ့ၢ်ဘၣ်. မ့ၢ်ဒၣ်လၢ မိၢ်လၢလံာ်စီဆှံပာ်ဖျါဝဲဒၣ် အသးအိၣ်အဖိအဃိ တၢ်သ့ၣ်တဖၣ်အံၤန့ၣ် မ့ၢ်တၢ်အကါဒိၣ်ဒိၣ်မးလီၤ. ဒီးအဂၤတဘီန့ၣ် မိၢ်အမၤန့ၢ်ပှၤတၢ်န့ၣ် တမ့ၢ်လၢပမၢဆူၣ်အီၤဘၣ်နီၤ, တမ့ၢ်လၢပတဲလၢအမိၢ်မၤန့ၢ်ယၤဒ်အံၤဒ်အံၤအဃိမၤန့ၢ်ပှၤဘၣ်နီၤ. မ့ၢ်ဒၣ်လၢအတၢ်သးအိၣ်ဘၣ်အဃိလီၤ. ဖဲအမုၢ်ကနီၤအခါတၢ်မၤဒ်သိးအံၤသ့ၣ်တဖၣ် မ့ၢ်တမၤဝဲဘၣ်ဆၣ်သနာ်က့ဒီး တုၤအဖိအိၣ်န့ၣ် ပထံၣ်ဘၣ်လၢအဖိအဂီၢ်န့ၣ် မၤဝဲဒၣ်ခဲလၢာ်လီၤ. အဝဲအံၤစ့ၢ်ကီးမ့ၢ်ဝဲဒၣ် အသးအိၣ်လၢအဖိအလိၤအတၢ်ပနီၣ်လီၤ. ဒီးပမ့ၢ်ဆိကမိၣ်ကွၢ် ပမိၢ်မၤန့ၢ်ပှၤတၢ်ဒ်န့ၣ်န့ၣ် မ့ၢ်ပျံၤပှၤအဃိဧါ. ပစံးဆံးဖိန့ၣ် မ့ၢ်စံးပကိးမးပသံဒံးနီၤ. တမ့ၢ်လၢအပျံၤပှၤအဃိဘၣ်, မ့ၢ်ဒၣ်လၢအသးအိၣ်လၢပလိၤအဃိလီၤ. အဃိဒီး လၢအမုၢ်ကနီၤအခါ မ့ၢ်ဒိၣ်မံထဲလဲၣ်ထဲလဲၣ် တုၤအဖိအိၣ်ဘီန့ၣ် တဒိၣ်မံလၢၤဘၣ်နီၤ, ကိးမံကိးဂဲၤ လၢအသးအိၣ်လၢအဖိအလိၤအဃိ. အဃိဒီးပစံးဘျုးက့ၤပမိၢ်ကိးဂၤဒဲးလၢတနံၤညါအံၤ သုမ့ၢ်တ့ၢ်မိၢ်သ့ၣ်တဖၣ်လၢသးအိၣ်လၢဖိအလိၤဒ်သိးအံၤအဃိဒီး, တနံၤညါအံၤ ဖိသ့ၣ်တဖၣ်န့ၣ် ဒိၣ်ထီၣ်ဝဲတပတီၢ်ဘၣ်တပတီၢ် တဆီဘၣ်တဆီလီၤ. အဃိဒီးတၢ်ကတိၤလၢခံန့ၣ်ယအဲၣ်ဒိးတဲဝဲဒၣ်ဖိသ့ၣ်တဖၣ်ဒ်အံၤလီၤ. ပမိၢ်မ့ၢ်အိၣ်မ့ၢ်နီၤ, ပမ့ၢ်အိၣ်ဘူးဒီးပမိၢ်ဘၣ်ဖုးန့ၣ်မ့ၢ်နီၤ, တဘၣ်သံကွၢ်ပမိၢ်လၢကွဲးဒီးနၢ်အပူၤ, အမိၢ်ဧၢ နအိၣ်ဆူၣ်အီၤတဂ့ၤနီၤ. အမိၢ်န့ၣ် ကစံးဆၢဒၣ်ပှၤလၢ အမိၢ်န့ၣ် မ့ၢ်ဆူၣ်မ့ၢ်ဆါနာ်က့န့ၣ် ကစံးဆၢဒၣ်ပှၤလၢ ဖိခွါဧၢ ယအိၣ်ဆူၣ်, ဖိမုၣ်ဧၢ ယအိၣ်ဆူၣ်လီၤ. ဘၣ်မနုၤအဃိလဲၣ်, လၢအဝဲအဃိန့ၣ်တဲာ်ဒီးမၢအဖိမုၣ်ဖိခွါသ့ၣ်တဖၣ် ဘၣ်တံာ်တာ်ဘၣ်. အဃိန့ၣ် နသးမ့ၢ်အိၣ်လၢနအဲၣ်ဒိးထံၣ်နမိၢ်န့ၣ် လဲၤစ့ၢ်ကီး, တဘၣ်မၤလၢကွဲးဒီးနၢ်လၢမ့ၢ်အိၣ်ဘူးဘၣ်ဖုး သဝီတဖျၢၣ်ဃီဝ့ၢ်တဖျၢၣ်ဃီမ့ၢ်နီၤ, တၢ်လဲၤတၢ်က့ၤအကီအခဲမ့ၢ်တအိၣ်မ့ၢ်နီၤ, မိၢ်မ့ၢ်တအိၣ်လၢၤဘၣ်ဖုးမ့ၢ်ဂ့ၤ, ဒီးမိၢ်မ့ၢ်အိၣ်လၢတခီအံၤတခီကီၢ်ခါဒ်ဒီး အနံၤခါ ပတတဲဘၣ် လၢပစံးတၢ်ဒိလီၤ, အိၣ်ဘူးလိာ်သးယဲၢ်သးန့ၣ်, တသဝီဃီတယါကွဲးခီယဲၢ်သးန့ၣ် ပလဲၤကွၢ်မ့ၢ်တတုၤဒ်န့ၣ် အဆင်ကတပျ့ၤလၢပဂီၢ်ဘၣ်နီၤ. ခံခါတခါန့ၣ် တဘၣ်သံကွၢ်အမိၢ်ဧၢ နသးအီၣ်တၢ်ဝဲယၤတဂ့ၤနီၤ, ပတဲဘၣ်ပဖိပလံၤဒီး တဘၣ်သံကွၢ်တဂ့ၤနီၤ, အမိၢ်န့ၣ်ကစံးဆၢဒၣ်ပှၤလၢ ယတအီၣ်ဘၣ်, ယအီၣ်တကဲဒံးဘၣ်, တၢ်တခါအံၤလၢညါခီ ယအီၣ်ဘဲမး ခဲအံၤယအီၣ်တဘဲလၢၤဘၣ်, အမိၢ်န့ၣ်ကစံးဆၢပှၤဒ်န့ၣ်လီၤ. ဘၣ်မနုၤအဃိလဲၣ်, နမ့ၢ်ပှ့ၤဒုးအီၣ်အီၤန့ၣ် နတိၢ်ကလၢာ်အီၤန့ၣ် နဝၤကအ့ၣ်လိာ်နၤ, နပှ့ၤဒုးအီၣ်နတိၢ်ကလၢာ်အီၤ နမါကစှၤမၠါနၤ, တဘၣ်သူၣ်ဘၣ်သးဝဲ, နသးမ့ၢ်အိၣ်န့ၣ် ပှ့ၤဒုးအီၣ်စ့ၢ်ကီး, တဘၣ်တဲဘၣ်နမါတဂ့ၤ, တဘၣ်တဲဘၣ်နဝၤတဂ့ၤ, ပှ့ၤဒုးအီၣ်စ့ၢ်ကီး, တၢ်လၢနပှ့ၤန့ၣ် နမိၢ်အီၣ်အလၢာ်ခဲလၢာ်လီၤ. ယသ့ၣ်ညါ, ယမိၢ်အံၤတအိၣ်လၢၤဘၣ် ယမံၤပှၢ်, နမ့ၢ်သံကွၢ်န့ၣ်တအီၣ်ဒၣ်ဘၣ်, ဘၣ်ဆၣ်နပှ့ၤဂၤန့ၣ်အီၣ်ဝဲခဲလၢာ်လီၤ. နမါမးနပှ့ၤန့ၣ် အီၣ်မ့ၢ်တဘဲကစုကွံာ်ဝဲဒံး, ပမိၢ်ယဲန့ၣ် တစုကွံာ်ဘၣ်, တစုကွံာ်ဝဲဘၣ်. တၢ်လၢပပှ့ၤန့ၢ်အီၤန့ၣ် အီၣ်ဝဲခဲလၢာ်, အဃိဒီးတဘၣ်သံကွၢ်လၢနသးအီၣ်တၢ်ဝဲအံၤဝဲန့ၣ်တဂ့ၤ. အသီတခါန့ၣ် တဘၣ်သံကွၢ်လၢအမိၢ်ဧၢ ဘၣ်ဟဲမံဒီးနၤ, တနၤညါအံၤဘၣ်ဟဲမံအိၣ်သကိးနၤ, နမ့ၢ်သံကွၢ်အီၤန့ၣ် အဝဲကတဲဒၣ်တလိၣ်ဘၣ် ယမံတဂၤသ့နီၤ. ဘၣ်ဆၣ်သနာ်က့န့ၣ် အသးပူၤန့ၣ် အသးအိၣ်လၢနလိၤအဃိန့ၣ် ဆၢထံၣ်နီၤ, ဆၢအိၣ်ဘူးဒီးနၤသပှၢ်ကတၢၢ်လီၤ. ဘၣ်ယိၣ်ဝဲဒၣ်လၢ နမ့ၢ်လဲၤမံတဂၤန့ၣ် နဟံၣ်ဖိဃီဖိကကဲထီၣ်တၢ်ကီတၢ်ခဲဒီးကအ့ၣ်လိာ်နၤအဃိလီၤ. အဃိန့ၣ် တဘၣ်မၤသးခု ပမိၢ်အသးထဲမိၢ်အမုၢ်နံၤတဂ့ၤ. ယွၤတ့လီၤပှၤ ဒီးမိၢ်ဆၢထံၣ်ပှၤ ခံခါလၢာ်ပာ်လီၤအသးအဃိဒီးတနံၤညါအံၤ ပကဲထီၣ်ပှၤကညီ. ယွၤတ့လီၤပှၤဘၣ်ဆၣ် မိၢ်မ့ၢ်မၤဟးဂီၤပှၤ, မိၢ်မ့ၢ်တသးအိၣ်ဆၢထံၣ်ပမဲာ်စ့ၢ်ကီး ပကဲထီၣ်ပှၤကညီတသ့ဘၣ်. မိၢ်သးအိၣ်ဖိ သးအိၣ်ဆၢထံၣ်ဖိအမဲာ်ထဲလဲၣ်ထဲလဲၣ် ယွၤမ့ၢ်တတ့လီၤစ့ၢ်ကီး ပကဲထီၣ်ပှၤကညီတသ့စ့ၢ်ကီးဘၣ်. ယွၤဒီးမိၢ်ပၢ် မၤသကိးတၢ်အဃိဒီး တနံၤညါအံၤပကဲဘၣ်ဖိ. အဃိသတးဒီး တၢ်လၢဖိသ့ၣ်တဖၣ်သုတသးပ့ၤနီၣ်တၢ်တခါန့ၣ် မိၢ်အသးန့ၣ် အိၣ်ဒၣ်လၢပလိၤလီၤအသိးန့ၣ် မ်ပသးစ့ၢ်ကီး ကအိၣ်လၢမိၢ်အလိၤတက့ၢ်. မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဖုၣ်ကိာ်လၢမုၢ်ဟါနၣ်ရံၣ်လီၤ. ယွၤကဆိၣ်ဂ့ၤက့ၤပမုၢ်မိၢ်ကိးဂၤဒဲး ဒီးပဖိကိးဂၤဒဲး ဒီးကမူထွဲဝဲ မ့ၢ်ပတၢ်ဆၢဂ့ၤဆၢဝါလီၤ. တၢ်ဘျုးဒိၣ်မးလီၤ.